နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တၢ်ကစီၣ်တခါအံၤဒီး ယကဟဲ update သုနီၤ, ဒီပုၢ်ဒီဝဲၢ်သ့ၣ်တဖၣ်အဘၣ်ထွဲဘၣ်ဃးလိာ်သးဒီး အဝဲဒၣ် Russia အကီၢ်နီၤ, အဝဲဒၣ် Wagner ပှၤသ့ၣ်တဖၣ်န့ၣ်နီၤ, အတၢ်ကစီၣ်ဘၣ်မနုၤအဃိသတးလဲၣ် ခဲခါအံၤန့ၣ် မ့ၢ်တၢ်ကစီၣ်တခါလၢ အမံၤဟူဒိၣ်မးဒီးဟီၣ်ခိၣ်ဒီတဖျၢၣ်န့ၣ်နီၤ, အဝဲဒၣ်ကွၢ်သကိးဝဲဒၣ် လၢ Russia အကီၢ်တၢ်အိၣ်သးခဲခဲအံၤသ့ၣ်တဖၣ်န့ၣ်လီၤ. နီၤ ပှၤတယာ်ဝဲဒၣ်တဘၣ်ဘၣ် တၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် ချ့ဒိၣ်မးနီၤ, ယဲဒၣ်သနာ်က့န့ၣ် ယတဆိကမိၣ်ဆိကမးလၢတၢ်ကကဲထီၣ်သးဒ်အံၤချ့သဒံးစ့ၢ်ကီးဘၣ်နီၤ. အဃိသတးဒီးန့ၣ်ဒီး တၢ်ကစီၣ်ဒီးယတဲပၠးဂုာ်နီၤ, ပှၤကွၢ်တၢ်ကစီၣ်ဖိဖဲအပူၤကွံာ်မုၢ်ကၢၢ်န့ၣ်ဒီး တတီၤဖိနီၤ, တကၠိဖိ, အဃိသတးဒီးန့ၣ်ဒီး ခီဖျိလၢတၢ်ကစီၣ် update ထီၣ်ကဒီးန့ၣ်ဒီး ယဘၣ်ဟဲတဲပၠးဂုာ်နီၤ, တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ, ဝံသးစူၤ တၢ်ဂ့ၢ်တခါအံၤန့ၣ်ဒီး ကနၣ်ဘျဲးဒံးတဂ့ၤနီၤ, ခိးကနၣ်ကွၢ်လၢယကတဲပၠးသုကွ့ၢ်ကွ့ၢ်နီၤ. ယဆိကမိၣ်သးလၢမ့မ့ၢ်လၢ တၢ်တခါန့ၣ်ဒုး မ့မ့ၢ်တၢ်ဂီၤမူန့ၣ်ဒုး ယဆိကမိၣ်ဒၣ်အဝဲစးထီၣ် တၢ်ဂီၤမူအခိၣ်တီတခါအံၤ ပှၤပကွၢ်ပသူၣ်ပိၢ်သးဝးဒိၣ်မးနီၤ, တၢ်ကမၤသးဒ်လဲၣ်နီၤ. တဟါညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ Reuters အဝဲကွဲးလီၤဝဲဒၣ် တၢ်ကစီၣ် ဒီးအဝဲဒၣ် page အိၣ်တခါကိးဝဲဒၣ်မံၤလၢ Around the World အဝဲလဲၤဟံးန့ၢ်ကဒီးဝဲဒၣ်လၢ Reuters အတၢ်ကစီၣ်တခါအံၤနီၤ, ဟဲဒုးကဲထီၣ်က့ၤဝဲဒၣ်လၢယိၤကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢ ขบวนรถของกลุ่มนักรบรับจ้างวากเนอร์ กำลังอยู่ระหว่างการเดินทางสู่มอสโก เมืองหลวงของรัสเซีย နီၤ, တဲဝဲဒၣ်လၢ Wagner ပှၤတူၢ်ငါဒုးတၢ်သ့ၣ်တဖၣ်အံၤန့ၣ် အသုဝဲကါဒုးတၢ်သ့ၣ်တဖၣ်န့ၣ် ခဲခါအံၤန့ၣ် အခိၣ်လိၤဝဲဒၣ်ဆူ Moscow နီၤ, Russia အဝ့ၢ်ခိၣ်ဖးဒိၣ်န့ၣ်လီၤ. ဝံၤဘျီန့ၣ်ဒီး ခီဖျိလၢတဲဝဲဒၣ်အသုဝဲသ့ၣ်တဖၣ်န့ၣ် နီၤ, လၢအပူၤကွံာ်န့ၣ်ဒီး အသုဝဲမၤန့ၢ်ဝဲဒၣ်ဝ့ၢ်နီၤ, လၢအအိၣ်ဝဲဒၣ် လၢဖးတၢ်လၢကလံၤကၠီၣ်တကပၤနီၤ, ကလံၤကၠီၣ်မ့ၢ်ကလံၤထံးလဲၣ် ဝံသးစူၤ. အဃိသတးဒီးန့ၣ် မ့မ့ၢ်လၢ Russia အသုးခီန့ၣ်ဒုး ပှၤခဲခါအံၤနီၤ, ခးအသုဝဲလၢအတၢ်ဟဲကျဲနီၤ, ဒ်သိးဒီးဟဲသုတတုၤလၢ Moscow တဂ့ၤအဂီၢ်န့ၣ်ဒုး ပှၤဘၣ်တၢ်ခိးခးအီၤနီၤ, လၢကဘီယူၤက့ၤနီၤ, လၢသုးသ့ၣ်တဖၣ်စ့ၢ်ကီး ဘၣ်ဆၣ်သနာ်က့ ယိၤတၢ်ကွဲးတဲဝဲဒၣ်ဒ်အံၤ ดูเหมือนยังไม่อาจจะหยุดการเดินทางทัพสายฟ้าแลบครั้งนี้ได้ နီၤ, တဲဝဲဒၣ်လၢမ့ၢ်ဘၣ်တၢ်တြီအီၤလၢ Russia အသုးနီၤ, ကျဲအဘိဘိဘၣ်ဆၣ်သနာ်က့နီၤ, တၢ်ကစီၣ်ကွဲးဝဲဒၣ်လၢပတုာ်ကွံာ်ဝဲဒၣ် လီဝါဒံးတဖျးမ့ၢ်အသုးသ့ၣ်တဖၣ်အံၤ အတၢ်လဲၤကျဲတန့ၢ်ဘၣ်န့ၣ်လီၤ. ချ့ဒိၣ်မး အတၢ်န့ၣ်ချ့တဘၣ်သိးဒီးလီဝါဒံးလီၤ တဲဝဲဒၣ်ဒ်န့ၣ်နီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ခဲခါအံၤန့ၣ် အဝဲဒၣ် Vladimir Putin ဒ်အဝဲမ့ၢ်ဝဲ Russia အကီၢ်ခိၣ်လီၤစိၤလီၤထီအစိၤစိၤအဃၣ်ဃၣ်တဂၤစ့ၢ်ကီး ခဲခါအံၤန့ၣ် အဝဲအိၣ်ဝဲဒၣ်လၢ အလီၢ်ပစိာ်တဖျၢၣ်အဖီခိၣ်န့ၣ် ယံာ်ဝဲဒၣ် 23 နံၣ်လံ. ခဲခါအံၤန့ၣ် လီၢ်ပစိာ် 23 နံၣ်တဖျၢၣ်အံၤန့ၣ် နီၤ တိလိာ်သးဒီးအဆိလံ တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ခီဖျိလၢ Wagner သ့ၣ်တဖၣ်အသုဝဲတၢ်ဟူးတၢ်ဂဲၤန့ၣ် ပှၤ Vladimir Putin တဲလီၤတၢ်န့ၣ် လၢတၢ်သူၣ်အ့န့တၢ်သးအ့န့လီၤ. စံးဝဲဒၣ်လၢယိၤကျိာ်တဲဝဲ ประกาศว่าจะทำลายการก่อกบฏครั้งนี้ ที่เขาเปรียบเทียบกับสงครามกลางเมืองในรัสเซียเมื่อ 100 ปีก่อน နီၤ အဝဲဒၣ် Vladimir Putin တဲလီၤဝဲဒၣ်ဖဲတယံာ်တမီၢ်ဘၣ်အံၤလီၤ. တဲဝဲဒၣ်လၢပကဘၣ်မၤလီၤဘျဲးမၤဟးဂီၤကွံာ် ပှၤလၢကူၣ်ထီၣ်တၢ်အၢတၢ်သီလၢထံလီၢ်ကီၢ်ပူၤသ့ၣ်တဖၣ်အံၤ နီၤ ပကဘၣ်မၤဟးဂီၤကွံာ်အီၤ ဒီးအဝဲ Vladimir Putin ထိၣ်သတြီၤဝဲဒၣ် နီၤ လၢအပူၤကွံာ်တဲဝဲနံၣ်လၢအကယၤန့ၣ် တၢ်မၤသးဒ်အံၤ လၢ Russia အကီၢ်ပူၤစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒုး နီၤ ကဲထီၣ်ဝဲဒၣ်အသးလၢမတၤတဂၤအစိၤလဲၣ် အခီပညီပှၤတဂၤန့ၣ် အမံၤကဘၣ်ဟးဂီၤလီၤ. ခီဖျိလၢနပၢတၢ်နပြးတၢ်တကျၢၤပျုၤတကျၢၤစှၤဘၣ်အဃိသတးန့ၣ် နီၤ ပှၤထီဒုၣ်ထီဒါနၤအိၣ်လီၤ. ပမ့ၢ်တဲလိၤလိၤ ပှၤ Russia ထံဖိကီၢ်ဖိသနာ်က့ တမ့ၢ်လၢကထံၣ်ဃုာ် နီၤ ကအီခိၣ်အီခၣ်က say yes ဒီး Vladimir Putin ကိးဂၤဒဲးတမ့ၢ်ဘၣ်. နီၤ ပှၤတထံၣ်ဃုာ်ဒီးအီၤခဲလၢာ်ဘၣ် ဒီဒူၣ်ဒီထၢညါ ပှၤတထံၣ်ဃုာ်ဒီးအီၤဘၣ်. ခီဖျိလၢအဝဲတၢ်ပၢတၢ်ပြးပၢနးပၢကျံၤတၢ် နီၤ ဟးမၤနၢၤအီၣ်ဃီၣ်တၢ်လၢပှၤထံပှၤကီၢ် နီၤ လၢညါလဲၤခးဝဲဒၣ်မတၤဒ်လီၤ Georgia, Georgia ကမၤ Ukraine, Ukraine ကဒီးအဂုာ်န့ၢ်ဝဲဒၣ်တၢ်လီၢ်လၢန့ၣ်တက့ၢ်လၢအံၤတက့ၢ်ဒံးဧါ. အဃိသတးဒီး တၢ်အိၣ်မူနကဲလါသယဲ နကဲနၢ်လ့ အခိၣ်ဆၢၣ်အကကန့ၣ်န့ၣ်ဒုး လီၤတံၢ်လီၤ ဒီးဘၣ်တိၢ်ဒီးနဒုၣ်နဒါတနံၤစဲဃဲၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲ Wagner နီၤ အဝဲဒၣ် ထံၣ်ဘၣ်ဆါကါ အဝဲဒၣ်မ့ၢ်ဝဲ Wagner အသုးတဖုအံၤန့ၣ် ဘၣ်တၢ်ပၢဆှၢအီၤလၢအဝဲဒၣ် Vladimir Putin အသိၣ်နီၤ အခီပညီန့ၣ် တမူတကိးလီၢ်လံၤ လၢအမ့ၢ်ဝဲဒၣ် Yevgeny Prigozhin တဂၤဃီလၢယတဲပၠး တမူတကိးသ့ၣ်တဖၣ်ဖဲတၢ်ဂီၤမူဖဲအပူၤကွံာ်တဂၤအံၤန့ၣ် အဝဲခါခါအံၤန့ၣ် Yevgeny Prigozhin န့ၣ် အဝဲဒီးအပှၤသ့ၣ်တဖၣ်န့ၣ် အခိၣ်လိၤဝဲဒၣ်ခဲလၢာ်တဘျီဃီနီၤ ဆူဝ့ၢ်ဖးဒိၣ်အပူၤ ဒ်အမ့ၢ်ဝဲဒၣ်ဝ့ၢ် Moscow န့ၣ်လီၤ. အခိၣ်လိၤခါခါအံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အတၢ်တိာ်ပာ်အတၢ်မုၢ်လၢ်အဖီတၢၢ်န့ၣ် ကလဲၤတုၤလၢ Moscow လၢအဆိအချ့လီၤ. နီၤ တချုးတုၤလၢအသူဝဲသ့ၣ်တဖၣ်ဟူးဂဲၤဘၣ်န့ၣ်ဒီး အဝဲဒၣ် မၤန့ၢ်ဝဲဒၣ်ဝ့ၢ်တဖျၢၣ် ကိးဝဲဒၣ်အမံၤလၢ Rostov နီၤ Rostov မၤန့ၢ်ဝဲဒၣ်ဝံၤဘျီန့ၣ်ဒီး အခိၣ်န့ၣ်လိၤဝဲဒၣ်လၢ Moscow ကျဲန့ၣ် ကဘၣ်လဲၤဝဲဒၣ်အကံလိ 1100 ကံလိ တၢ်တဘူးကီးကျဲဘၣ်. ဒီးအဝဲဒၣ်ယကွၢ်လၢယိၤ တၢ်ကစီၣ်သးပှၢ်တဂၤနီၤ အကိးဝဲဒၣ်မံၤလၢ Suthichai Yun အဝဲတဲဝဲဒၣ်တုၤမ့ၢ်လၢ Yevgeny Prigozhin တဂၤအံၤ မၤန့ၢ်ဝဲဒၣ်ဝ့ၢ် Rostov တဖျၢၣ်အံၤန့ၣ် ဝံၤအလီၢ်ခံန့ၣ် တဲဝဲဒၣ်အဝဲလဲၤဝၢ်လီၤသံကွံာ်ဝဲဒၣ် သုးတၢ်လီၢ်သ့ၣ်တဖၣ်န့ၣ် ခဲလၢာ်ခဲဆ့နီၤ ဝံၤဘျီန့ၣ်ဒီး လဲၤဝၢ်လီၤဝဲဒၣ်လၢ ဃိာ်ပူၤ လဲၤပျၢ်ကွံာ်ဝဲဒၣ် ပှၤအိၣ်လၢ ဃိာ်ပူၤသ့ၣ်တဖၣ်န့ၣ်ခဲလၢာ်နီၤ တဲဝဲဒၣ်ကဲ ဒီပုၢ်ဒီဝဲၢ်သ့ၣ်ဧၢ ခါအံၤသုဒိးန့ၢ်ဘၣ်တၢ်သဘျ့လံကဲ ပိာ်ခွါသ့ၣ်တဖၣ် ဟဲဖီၣ်ထီၣ်ကျိ ဒုးစၢၤပတၢ်တက့ၢ်. အဃိသတးဒီး Suthichai Yun တဲဝဲဒၣ်ပှၤသ့ၣ်တဖၣ်န့ၣ်ဒုး တနီၤနီၤဒုး okay နီၤ ကနၢ်ပၢၢ်ဘၣ်ဃးဒီးကျိဂ့ၢ်အါဒၣ်တၢ်တက့ၢ် တမ့ၢ်ပှၤလၢအနၢ်ပၢၢ်ကျိဂ့ၢ်ဘၣ်. အဃိသတးဒီးန့ၣ် တဲဝဲဒၣ်အဝဲအံၤမ့ၢ်တၢ်လၢအလီၤပျံၤလီၤဖုးဒိၣ်မး နီၤ ပှၤသ့ ပှၤခးကျိသ့သ့တသ့သ့ဧါ တသ့ဘၣ်သ့ၣ်တဖၣ်န့ၣ် ဟ့ၣ်လီၤကျိယၤအခးနါကံနါကိၤဒၣ် နီၤ အဝဲန့ၣ် Suthichai Yun တဲဝဲဒၣ်မ့ၢ်တၢ်လၢအလီၤပျံၤဒိၣ်မးနီၤ. အဃိသတးဒီးန့ၣ် ခဲခါအံၤန့ၣ် အဝဲခိၣ်လိၤဝဲဒၣ် ကလဲၤဝဲဒၣ်လၢ Moscow ကဘၣ်လဲၤဝဲဒၣ်ကျဲအကံလိ 1100 နီၤ ဒီးတၢ်ကစီၣ်ပာ်ဖျါဝဲဒၣ်ခါခါအံၤ အသုဝဲသ့ၣ်တဖၣ်န့ၣ် လဲၤတုၤဝဲဒၣ် နီၤ ယိၤတဲဝဲ ตอนนี้พวกเขาอยู่ที่แคว้น Lipetsk နီၤ ခဲခါအံၤန့ၣ် Wagner အပှၤသ့ၣ်တဖၣ်န့ၣ် တုၤဝဲဒၣ်လၢတၢ်လီၢ်ကိးဝဲဒၣ်လၢ Lipetsk လံ. ဒီးဝ့ၢ်တဖျၢၣ်အံၤန့ၣ် အိၣ်ကၠီၤကၠိလီၤအသးဒီး အဝဲဒၣ် Moscow ထဲ 438 ကံလိလီၤ. အခီပညီန့ၣ်ဒုး လဲၤဝဲဒၣ်ဖးဖီတကွၢ်တစဲးဖိကျဲလံ နီၤ တကမီၤကသါကဒီးန့ၣ်ဒုး Wagner လဲၤကတုၤဝဲဒၣ်လၢ Moscow လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ နီၤ ဒ်သိးဒီးယတဲမ့ၢ်ကၢၢ်န့ၣ် နီၤ အဝံသးစူၤ တၢ်ကစီၣ်ကွဲးဝဲဒၣ်ဒ်အံၤ Reuters ပာ်ဖျါထီၣ်ဝဲဒၣ်လၢ Wagner အကါသ့ၣ်တဖၣ်န့ၣ် နီၤ ကါဒုးတၢ်သ့ၣ်တဖၣ်န့ၣ် Suthichai Yun တဲဝဲဒၣ်အကါန့ၣ် ကအိၣ်ဝဲဒၣ်အဘ့ၣ် 400, 300 ဘျဲၣ်ဘျဲၣ် 400 ဘျဲၣ်ဘျဲၣ် အကဆူးကတ့ၢ်ညါ. အဃိသတးဒီးန့ၣ် နီၢ်တနီၤတဲဝဲဒၣ်ဒီး အ့ နကဲသုးတူငါတလီၤ မ့ၢ်နလဲၤန့ၢ်ကါဒုးတၢ်သ့ၣ်တဖၣ်ရးလံ နီၤ အဘ့ၣ် 300 400 န့ၣ် ပှၤတဂၤဧၢ မ့ၢ်တဲလိၤလိၤ နီၤ ပဝဲဒၣ် ပကီၢ်သူလ့ၤန့ၣ် ပဒုးတၢ်န့ၣ် နံၣ်လၢအပှဲၤညါန့ၣ် ပတၢ်ကကန့ၣ်တအိၣ်ဘၣ် နီၤ ဘၣ်ဆၣ်နာ်က့ဒီး ပနၢ်ပၢၢ်မး နီၤ တၢ်အိၣ်သးလၢထံကီၢ်တဘ့ၣ်ဘၣ်တဘ့ၣ် နီၤ ဒီးပမ့ၢ်ဘၣ်တဲတၢ်ကတိၤလၢာ်လၢာ်န့ၣ် အကါဒုးတၢ်အဘ့ၣ် 400 အံၤန့ၣ် နီၤ ကီၢ်ဘၣ်တဘ့ၣ်ဘ့ၣ်န့ၣ် အကါဒုးတၢ်ဘၣ်တအိၣ်ထဲထဲအံၤဘၣ် တဲညီလိၤလိၤ နီၤ အဝဲအံၤန့ၣ် Yevgeny Prigozhin မၤဝဲဒၣ်သ့ နီၤ အကါသ့ၣ်တဖၣ်န့ၣ် နီၤ ခိၣ်လိၤဝဲဒၣ် လဲၤဝဲဒၣ်လၢ Moscow ခါခါအံၤန့ၣ် တဲဝဲဒၣ် လဲၤတလၢကွံာ်ဝဲဒၣ်ဝ့ၢ်ကိးဝဲဒၣ် Voronezh လံ နီၤ လဲၤတုၤတလၢဝဲဒၣ် Voronezh နီၤ ဒီးဒ်သိးယတဲမုၢ်ကီၢ်န့ၣ် အတၢ်န့ၣ်အိၣ်တ့ၢ်က့ၤ 438 ကံလိလီၤ ကတုၤဝဲဒၣ်လၢအဝဲဒၣ် Moscow ဘၣ်ဆၣ်နာ်က့အတၢ်လဲၤကျဲဒုးတမ့ၢ်လၢဘျ့ဘျ့ဆှီဆှီက့ဘၣ်နၤဧၢ ဒီပုၢ်ဒီဝဲၢ် တၢ်ကစီၣ်ကွဲးဝဲဒၣ်လၢ ကဘီဒုးသုးလၢ Russia တပၤဒုး ခိးမၤတံာ်တာ်သုဝဲ ခိးခးသုဝဲ လၢကျဲန့ၣ်ကတၢၢ်တၢၢ်စ့ၢ်ကီးလီၤ. ဘၣ်ဆၣ်နာ်က့တၢ်ကစီၣ်တဲဝဲ แต่ไม่มีรายงานการล่าถอยหรือหยุดชะงักแต่อย่างใด နီၤ တဲဝဲဒၣ်မ့ၢ်ဘၣ်တၢ်မၤတြီမၤတံာ်တာ်အီၤလၢကျဲအဘိဘိဘၣ်ဆၣ်သနာ်က့ အသုဝဲသ့ၣ်တဖၣ်တဂုၤက့ၤ တပတုာ် ဒီးတဂုၤက့ၤအလီၢ်ခံနီတစဲးဘၣ်. အဝဲန့ၣ်တၢ်ကစီၣ်ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် ဒ်အံၤ, တၢ်ကစီၣ်ပာ်ဖျါဝဲပှၤ Russia အတၢ်ကစီၣ်လီၤ. ပာ်ဖျါဝဲဒၣ်လၢ ပကီၢ် တအါဘၣ်, ယတဲဝဲဒၣ်လၢ กลุ่มเล็กๆ လီၤ. ပကီၢ်လၢအိၣ်ခိးဝဲဒၣ်ဝ့ၢ်သ့ၣ်တဖၣ်န့ၣ်ဒီး အဂၤစှၤကိာ်ဖိလီၤ. ဆီလီၤဃာ်ဝဲဒၣ်အကျိစဲးလးသ့ၣ်တဖၣ်န့ၣ် လၢအဝဲ Moscow အဝ့ၢ်ဃၢၤ တဲဝဲ ဒ်န့ၣ် ဆီလီၤဃာ်ဝဲဒၣ်စဲးလးလၢ Moscow အဝ့ၢ်ဃၢၤ အဃိသတးန့ၣ်ဒီး ပကတဲတ့ၢ်မးလၢ ဒီးအဝဲဒၣ်ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢပှၤသဝီဖိသ့ၣ်တဖၣ်န့ၣ် တၢ်မ့ၢ်သီၣ်တၢ်မ့ၢ်သဲထီၣ်န့ၣ် တဲဝဲဒၣ်ဟးထီၣ်လၢသုဒၢးချၢတဂ့ၤ, အိၣ်ခူသူၣ်ဃာ်လၢသုဒၢးပူၤန့ၣ်တက့ၢ်. မ့မ့ၢ်ယဲဒၣ်အံၤ ယတခိးဘၣ် ယတၢၤဆိလီၤ, ယတအိၣ်ခိးဘၣ် တၢ်လၢကျိချံပှၤသၣ်ဒီးမဲာ်ချံတအိၣ်ဘၣ်နၤဧၢ, ပှၤခးလိာ်သးထုးထါထုးထါ, နမၤလၢနဒၢးပူၤ အူထီၣ်လၢနဒၢးဖီခိၣ် နအိၣ်လၢဒၢးလၢဟီၣ်ခိၣ်ပူၤဂၤ နကဲထီၣ်အဝဲတၢ်ကိၢ်ဃၢၤလၢ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ဖဲအဝဲ Wagner ဟဲလၢကျဲန့ၣ်ဒီး ဖဲဝ့ၢ် Voronezh န့ၣ် ကျဲဝဲဒၣ်တချုးတုၤဒံးဘၣ်အဆၢကတီၢ်ခါန့ၣ်ဒီး Russia အကဘီဒုးသုးခးဟးဂီၤကွံာ်ဝဲဒၣ် ပှၤဘိလီၤသိအလီၢ်တတီၤ, ဘိလီၤသိအလီၢ်တတီၤအဃိသတးဒီး ပှၤလၢကဘၣ်လဲၤမၤသံမ့ၣ်အူန့ၣ် ကအိၣ်ဝဲဒၣ်အဂၤလၢအကယၤညါ, ကရီလဲၤမၤသံကွံာ်ဝဲဒၣ်မ့ၣ်အူ ဖဲတၢ်ဘိသိအလီၢ်တတီၤန့ၣ်, အဃိသတးဒီးန့ၣ်ဒီး ပှၤလၢအထံၣ်တၢ် Reuters ပာ်ဖျါဝဲဒၣ်ပှၤလၢအထံၣ်တၢ်န့ၣ် တဲဝဲ Russia အကဘီ helicopter လဲၤယူၤကပာ်ဝဲဒၣ်သိဆ့တဖျၢၣ်ဝံၤဘျီန့ၣ်ဒီး အတၢ်န့ၣ်ကဲၤထီၣ်ကွံာ်ဝဲဒၣ်န့ၣ်လီၤ. ဘၣ်တၢ်တယာ်ဝဲဒၣ်လၢ ဘၣ်ယိၣ်ဝဲဒၣ်လၢ Yevgeny Prigozhin ဒီးအပှၤသ့ၣ်တဖၣ်န့ၣ် ကနုာ်လီၤဘိးဘၣ်ဖုးသိ ဖဲတၢ်လီၢ်ဝဲန့ၣ် အဃိသတးဒီးန့ၣ် ကရီမၤဟးဂီၤကွံာ်ဝဲဒၣ်သိဆ့တဖျၢၣ်န့ၣ်လီၤ. ဒ်သိးဒီး အဝဲဒၣ်ကကဲဝဲဒၣ်တၢ်မၤတံာ်တာ်တခါ ဒ်သိးဒီး အဝဲဒၣ် Prigozhin လဲၤဝဲဒၣ်သု တတုၤလၢ Moscow ညီညီဘှါဘှါတဂ့ၤအဂီၢ်န့ၣ်လီၤ. ကဲ လၢအကတၢၢ် ကွဲးကဒီးဝဲဒၣ်ဒ်အံၤ, Prigozhin စံးဝဲဒၣ်ဒ်အံၤ, တဲဝဲဒၣ်လၢ သးပှၢ်သ့ၣ်တဖၣ်န့ၣ် လၢခိၣ်လိၤဝဲဒၣ်ဆူ Moscow န့ၣ် အတၢ်မၤတဘျီညါအံၤ တဲဝဲဒၣ်ဒ်သိးဒီး ပကဟဲးထီၣ်ကွံာ်ဝဲဒၣ် တၢ်တတီတၢ်တလိၤဘၣ်သ့ၣ်တဖၣ် လၢ Russia အသုးခိၣ်သုးနၢ်သ့ၣ်တဖၣ် သုးခိၣ်သုးနၢ်လၢအတၢ်သ့တၢ်ဘၣ်တအိၣ်ဘၣ် အဝဲသူဝဲဒၣ်ဒ်န့ၣ် ဒီးဝံၤဘျီန့ၣ်ဒီး တၢ်တတီတၢ်တလိၤလၢအအိၣ်ဝဲဒၣ်လၢ Russia အထံကီၢ်ပူၤဘၣ်သ့ၣ်တဖၣ်န့ၣ် အဝဲန့ၣ် တဲဝဲဒၣ်ခီဖျိလၢတၢ်တတီတၢ်တလိၤဘၣ် ဒီးတဲဝဲဒၣ်သုးခိၣ်သုးနၢ်သ့ၣ်တဖၣ်လၢဟ့ၣ်တၢ်ကစီၣ်ကမူၤကမၣ်အဃိန့ၣ်ဒီး ကဲထီၣ်ဝဲဒၣ်တၢ်ဒုး ကဲထီၣ်ဝဲဒၣ်တၢ်ဒုးလၢ Ukraine အကီၢ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢခီဖျိလၢသုးခိၣ်သုးနၢ်သ့ၣ်တဖၣ်အံၤန့ၣ် မ့ၢ်ပှၤလၢဟ့ၣ်တၢ်ကစီၣ်တဘၣ်တပိၤတမ့ၢ်တတီဘၣ် အဃိသတးဒီး ခီဖျိလၢပှၤသ့ၣ်တဖၣ်အံၤအဃိလီၤ တၢ်ဒုးကဲထီၣ်ဝဲဒၣ်လၢ Ukraine အကီၢ် Russia နုာ်လီၤလဲၤဟံးဆူၣ်ဝဲဒၣ် Ukraine အကီၢ် အဟဲသးခီဖျိလၢတၢ်ခိၣ်တၢ်နၢ်လၢအတကျၢၤပျုၤဘၣ်သ့ၣ်တဖၣ်အံၤန့ၣ်လီၤ. အဝဲကွဲးဝဲဒၣ်ဒ်န့ၣ် အဝဲန့ၣ် Prigozhin စံးဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးယကတဲအါထီၣ်တစဲးဖိ တၢ်ကစီၣ်လၢ สุทธิชัย หยุ่น တဲဝဲဒၣ် ယကနၣ်တုၤလၢအကတၢၢ်န့ၣ် အဝဲတဲဝဲ Vladimir Putin တဲလီၤတၢ်န့ၣ် တဲလီၤဝဲဒၣ်ခါခါအံၤန့ၣ် တၢ်ကီတၢ်ခဲအိၣ်ထီၣ်မနုၤမတၤ ပှၤလၢခါခါအံၤကဟဲနုာ်လီၤလၢပဝ့ၢ်ခိၣ်ပူၤသ့ၣ်တဖၣ်န့ၣ် မ့ၢ်ပှၤအၢပှၤသီလီၤ. အဃိသတးဒီးန့ၣ် သုဝဲသ့ၣ်တဖၣ်န့ၣ် တယၢၤထီၣ်ဒုးတယၢၤထီၣ်ဝဲဒၣ် Prigozhin အမံၤဘၣ်. ဘၣ်ဆၣ်နာ်က့ဒီး ဘၣ်တၢ်သ့ၣ်ညါဝဲဒၣ်လၢတဲဝဲဒၣ်လိၤလိၤဆူ Prigozhin လီၤ. သုဝဲသ့ၣ်တဖၣ်အံၤန့ၣ် သုကဘၣ်ဟ့ၣ်လီၤကွံာ်သုသး ပာ်လီၤကွံာ်သုတၢ်စုကဝဲၤသ့ၣ်တဖၣ်ခဲလၢာ်ခဲဆ့ သုမၤတၢ်တခါအံၤတဘၣ်ဘၣ်. မ့ၢ်ဝဲဒၣ်ပှၤပူထီၣ်လီထီၣ်တၢ်န့ၣ်လီၤ. ပှၤ Prigozhin နၢ်ဟူဝဲဒၣ်ထံကီၢ်တဲဆၢက့ၤဝဲဒၣ်တဘျီဃီလီၤ လၢပတဟ့ၣ်လီၤပသးဘၣ် သးဒီးသးပှၢ်အဂၤ 25,000 အံၤန့ၣ် ဒီးကအါထီၣ်ဝဲဒၣ်ကွ့ၢ်ကွ့ၢ်လီၤ. ပကဒုးတၢ် ပကထဲးကွံာ်ဝဲဒၣ် တၢ်တတီတလိၤဘၣ်လၢ Russia ကီၢ်ပူၤသ့ၣ်တဖၣ် ဒီး Vladimir Putin တဲဝဲဒၣ်ကန့ၣ်ဝံၤဘျီန့ၣ်ဒီး အဝဲတၢ်ကစီၣ်တဲဝဲဒၣ် အကဘီယူၤဟးထီၣ်ဝဲဒၣ်လၢ Moscow ဒီးလဲၤဝဲဒၣ်ဆူ Saint Petersburg ဝ့ၢ်လၢအအိၣ်ဘူးလိာ်သးဒီး Europe အကီၢ်သ့ၣ်တဖၣ်န့ၣ်လီၤ. အဃိသတးဒီး အကစၢ်တဲတၢ်ဝံ အကစၢ်စံၣ်ဆိလၢပှၤမဲာ်ညါ, ဒီးတၢ်ကစီၣ်န့ၣ် ကွဲးဝဲဒၣ်တမ့ၢ်ထဲလၢ အဝံသးစူၤ တၢ်ကစီၣ်န့ၣ် စံးထံၣ်ဆါယိၤတဲဝဲဒၣ်တမ့ၢ်ထဲလၢ Vladimir Putin ထဲတဂၤဘၣ်, နီၢ်သုးခိၣ်သုးနၢ်ပှၤမံၤဒိၣ်သ့ၣ်တဖၣ်တနီၤနီၤစံၣ်လၢတူရကံ, နီၢ်လၢတူရကံအကီၢ်လံ, တနီၤနီၤလဲၤလၢ Saint Petersburg စ့ၢ်ကီး, နီၢ်တနီၤလဲၤဖဲလဲၣ်သ့ၣ်ညါဘၣ်. အဃိသတးဒီးန့ၣ် အပတီၢ်တုၤလၢတၢ်ခိၣ်တၢ်နၢ်စံၣ်ဒ်အံၤဘျီန့ၣ် ယဆိကမိၣ်သးလၢ ကပျံၤဘၣ် အဝဲဒၣ် Wagner တဖုအံၤဖးဒိၣ်ညါ, နီၢ် အဃိသတးဒီးန့ၣ် ယဆိကမိၣ်သး Russia ဒီးကထံၣ်ဝဲဒၣ်ဒၣ်ခီ, နီၢ် Wagner တဖုအံၤန့ၣ် မ့ၢ်ပှၤလၢဒုးတၢ်ဒူထဲလဲၣ် ဘူၣ်တၢ်ထဲလဲၣ်, နီၢ် ဒ်သိးဒီးယတဲန့ၣ်လီၤ Ukraine န့ၣ် ဘၣ်တၢ်မၤစၢၤအီၤကျိချံပှၤသၣ်လၢအဂ့ၤဂ့ၤ, နီၢ်ယၢ်လီၤဝဲဒၣ် Wagner န့ၣ် ကၠူကၠါ ကၠူကၠါကျါန့ၣ် ပှၤတရၢၣ်န့ၣ် ပှၤတူၢ်သံအတဲနၤ, နီၢ်သံထဲလဲၣ်ထဲလဲၣ်ဂ့ၤ တဂုၤက့ၤလီၢ်ခံဘၣ်. အဃိသတးဒီးန့ၣ် ယဆိကမိၣ်သးလၢအတၢ်သူၣ်ဒူသးဒူတခါအံၤန့ၣ် Russia Vladimir Putin သ့ၣ်ညါဝဲဒၣ်တဲာ်တဲာ်ဖျုဖျုလီၤ. နီၢ်ပှၤတဖုအံၤဒ်တမ့ၢ်ပှၤကဘုးဘၣ်, နီၢ်မ့မ့ၢ်တၢ်တမံၤတၢ်တလၢ်န့ၣ် တမ့ၢ်တၢ်အ့ၣ်ဘၣ် ပှၤတဒူၣ်အံၤန့ၣ် မ့ၢ်တၢ်နီၢ်ကီၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤပကဘၣ်ခိးကွၢ်ကဒါက့ၤ, နီၢ်ကျဲန့ၣ်ကအိၣ်ဒၣ်တၢ်တဘိခံဘိလီၤ. တၢတဘိန့ၣ်ဒီး အခီပညီ ပကတဲဒ်လဲၣ် Wagner န့ၣ် လဲၤဆူညါ, ဝံၤဘျီန့ၣ် ခံဘိတဘိန့ၣ် ဂုၤလီၢ်ခံ, သၢဘိတဘိန့ၣ် မ့ၢ် Vladimir ကတဲ Vladimir Putin ကတဲကါအနူးအနၢ် လၢကဲပကမၤဒ်န့ၣ်ဒ်န့ၣ် ဒီးလၢအပူၤကွံာ်န့ၣ် ပကတဲတ့ၢ်မးလၢပှၤတဲအီၤန့ၣ် န့ၢ်တဘျီဘျီညါ, အတၢ်ဖ့ၣ်ဆၢမ့ၢ်အိၣ်ထီၣ်ဒီး Russia သုးခိၣ်သုးနၢ်တဘျီလၢ်လၢ်ဘၣ်ဆၣ်နာ်က့န့ၣ်ဒီး ပှၤကျဲၤဝ့ၢ်ကျဲၤဝီၤန့ၣ် အတၢ်ဘၣ်ဂီၢ်လီၤ. အဃိသတးဒီးန့ၣ်ဒီး မ့ၢ်တၢ်တခါအံၤ မ့ၢ်ပှၤကျဲၤဝ့ၢ်ကျဲၤဝီၤကဒါ မ့ၢ်ကဘၣ်ဂီၢ်ထီၣ်ဧါ, မ့တမ့ၢ်ဘၣ်ခီမ့ၢ်တန့ၢ်လၢၤဘၣ် အတၢ်ခါအံၤမ့ၢ်လွဲၤဖးယံာ်ဖးထီလံဧါဒီး ပတဲတဘၣ်ဘၣ်, ပကဘၣ်အိၣ်ခိးကနၣ်ကွၢ်တၢ်အိၣ်သးဒ် မ့ၢ်ကမၤသးဒ်လဲၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤအါဒံအါဂၤဘၣ်ယိၣ်ဝဲဒၣ်လၢတၢ်အဝဲအံၤဒီး ကကဲထီၣ်တၢ်ဒုးလၢဝ့ၢ်ပူၤအတၢ်ဒုးတီတီဂၤတဲတဘၣ်ဘၣ်နီၤ. အဃိသတးမ့ၢ်ကဲထီၣ်ဘၣ်ဖုးလၢဝ့ၢ်ပူၤအတၢ်ဒုးနီၢ်ကီၢ်သၢပျၢၤန့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် မ့ၢ်ဒၣ် Vladimir Putin အတၢ်ဒဲးဘးလီၤ. လဲၤခးလီၤပှီၢ် လဲၤခးဟးဂီၤ လဲၤခးလီၤဘျဲးဝဲဒၣ် Ukraine အကီၢ်န့ၣ် အဃိသတးဒီးတၢ်ဒဲးဘးမ့ၢ်အီၣ်န့ၣ် ကအီၣ်ကဒါက့ၤအီၤလၢပှၤတဒူၣ်အံၤ ခးလီၤဘျဲးကဒါက့ၤအထံအကီၢ်က့ၤလီၤ. အန့ၣ်မးန့ၣ်ဒီး ပကတဲတ့ၢ်မးလၢ လၢလီၢ်ကၢကီၢ်လီၤအသးတစဲးဖိ, ဒီးနလဲၤမၤဆါထဲပှၤကညီတပၤဒီး ပှၤလဲၤခးနၤတထံၣ်န့ၣ် အ့န့တၢ်ခံထံၣ်န့ၣ် အ့န့တၢ် အတိကဒါလၢတၢ်တဖုခိးကီကွၢ်ထံၣ်, တၢ်တခါအံၤမ့ၢ်ကမၤသးဒ်လဲၣ်, မ့ၢ်ကတၢၢ်လၢအဝဲဒၣ်ပှၤတဲ မၤဘၣ်ဂီၢ်က့ၤခီဧါ, မ့တမ့ၢ်ဘၣ်ဃီကကတၢၢ်လၢတၢ်ဒုး ပိၢ်ဖးသးဒီလၢ Moscow အပူၤဧါ, တဲတဘၣ်ဘၣ်. ယဆိကမိၣ်သးတၢ်ဆီတလဲ မ့ၢ်အိၣ်ထီၣ်တမံၤမံၤ တၢ်ကစီၣ်ဒုးကဘၣ်ကွဲးလီၤဝဲဒၣ်သပှၢ်ကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Wagner ဒီး Russia အပဒိၣ်သ့ၣ်တဖၣ် တၢ်ဖ့ၣ်ဆၢကဲထီၣ်ဝဲဒၣ် ဒီးယဆိကမိၣ်သးဒုးတယံာ်တမီၢ်ဘၣ် အသုဝဲသ့ၣ်တဖၣ်ဒီးကတုၤလၢ Moscow လီၤ. အတၢ်လဲၤကျဲဒီတဘိန့ၣ် မ့ၢ်တဲလိၤလိၤ ပှၤသဝီဖိသ့ၣ်တဖၣ်တတြီဘၣ်, ပှၤ Russia ထံဖိကီၢ်ဖိသ့ၣ်တဖၣ်တတြီနီတဂၤဘၣ်. ပှၤလၢတတြီတၢ်ဘၣ်သ့ၣ်တဖၣ်န့ၣ် အထဲန့ၣ်န့ၣ်တကးဒံးဘၣ် လဲၤပှ့ၤဒုးအီၣ်ဝဲဒၣ် အဝဲဒၣ် Prigozhin သ့ၣ်တဖၣ်အပှၤ လၢတၢ်အီၣ်တၢ်အီလဲၤဟ့ၣ်လီၤဝဲဒၣ်လၢထံဖိနိဖိသ့ၣ်တဖၣ်ဒံး. အဃိသတးဒီးန့ၣ်ဒီး တၢ်လၢပှၤလဲၤဒုးအီၣ်နၤတၢ်အီၣ်တၢ်အီ ဒီးပှၤလဲၤဟ့ၣ်နၤ တၢ်ဟ့ၣ်သ့ၣ်တဖၣ်န့ၣ် မၤသးဒ်သိးဒီးကဲဝဲဒၣ်တၢ်ဆီၣ်ထွဲနၤကျဲတဘိစ့ၢ်ကီး. ဒ်သိးဒီးယတဲန့ၣ်လီၤ Russia အကီၢ် အပှၤကမျၢၢ်သ့ၣ်တဖၣ်န့ၣ် တမ့ၢ်လၢကထံၣ်ဃုာ်ဒီး Vladimir Putin ကိးဂၤဒဲးတမ့ၢ်ဘၣ်. ပှၤလၢကွၢ်အီၤတမုာ်ဘၣ် အိၣ်ဂီၢ်မုၢ်ဂီၢ်ပၤစ့ၢ်ကီး. အဃိသတးဒီးပှၤလၢလဲၤဒုးအီၣ် အဝဲဒၣ် Prigozhin အတၢ်အီၣ်သ့ၣ်တဖၣ်အံၤန့ၣ် မ့ၢ်ကမ့ၢ်ဘၣ်ဖုးပှၤလၢအကွၢ် Putin တမုာ်ဘၣ်သ့. ဒ်တဲဒ်ထီလီၤ တၢ်တခါအံၤ ကတုၤမံးနံး 20 လီၤ ဝံသးစူၤ မၤကတၢၢ်ဆိဘၣ်ကဲးထဲအံၤလီၤ တၢ်ဘျုး.